ကဲ ကဲ ကဲ, ဟဲက့ၤဒီးတိၢ်နီၣ်လိၣ်ကဒီးပသးတဘျီကဒီးလံနီၤ ပုၢ်ဖိဝဲၢ်ဖိ, အဆိဒုး ဂီၤနံၤဟါနၤလၢအဂ့ၤနီၤ ယပှၤကလုာ် ဒီပုၢ်ဒီဝဲၢ် တံၤဖိသကိးဖိ ပုၢ်ဖိဝဲၢ်ဖိ ပှၤဒိကနၣ်တၢ်ကစီၣ်ဖိကိးဂၤဒဲးနီၤ. တနံၤအံၤနီၤ ယအဲၣ်ဒိးဟဲပာ်ဖျါဒီးတဲဒုးသ့ၣ်ညါစၢၤသုလၢနီၤ တၢ်ကစီၣ်ဖိတယုၢ်တခါနီၤ, တၢ်ကစီၣ်ဖိတယုၢ်အံၤမ့ၢ်ဝဲနီၤ KTLA အသုးခိၣ်ကျၢၢ်နဒါ စံးဝဲလၢ ကမၤန့ၢ်ဝဲနီၤ ကညီဖိ အခိၣ်ဂီၤ ID card လၢကညီဖိလၢအအိၣ်လၢ ကညီကီၢ်စဲၣ်ပူၤလၢကီၢ်သူလ့ၤပူၤတဖၣ်အံၤ အဂီၢ်န့ၣ်လီၤနီၤ. ကဲဒီပုၢ်ဒီဝဲၢ် ကလဲၤစၢၤသုဆူ တၢ်ကစီၣ်ဖိတယုၢ်အံၤန့ၣ်လီၤနီၤ. ဒီးစးထီၣ်ဖဲနီၤ လါ January နီၤ 5 သီအပူၤကွံာ်ဖဲ ပသ့ၣ်ညါဘၣ်လၢဖဲ အဝဲသုးခိၣ်ကျၢၢ်နဒါနီၤ ကီၢ်သူလ့ၤ တၢ်သဘျ့မုၢ်နံၤဖဲအထုးထီၣ်ဒီးဘိးဘၣ်ရၤလီၤဝဲနီၤ လၢနီၤ ပဒုးအိၣ်ထီၣ်ကညီ ကီၢ်သူလ့ၤအကီၢ်လံဒီး ပထုးဖးသးဒီးကီၢ်ပယီၤလံဒီး ပဒုးအိၣ်ထီၣ်ဝဲဒၣ်ကီၢ်သူလ့ၤအကီၢ်လံန့ၣ်ဝံၤအလီၢ်ခံနီၤ ပသ့ၣ်ညါဘၣ်လၢနီၤ သုးခိၣ်ကျၢၢ်နဒါန့ၣ်နီၤ စံးဝဲလၢ ကညီဖိလၢနီၤ အအိၣ်လၢကညီကီၢ်စဲၣ်ပူၤလၢကီၢ်သူလ့ၤပူၤတဖၣ်အံၤနီၤ ကမၤန့ၢ်ဝဲဒၣ် ကညီခိၣ်ဂီၤနီၤ အ ID card လီၤအဂ့ၢ်န့ၣ်နီၤ အဝဲထုးထီၣ်ဒီးပာ်ဖျါဒီးစံးဝဲဒၣ်လၢနီၤ ယိၤအတၢ်ကစီၣ် media ဖးဒိၣ်တခါပူၤန့ၣ် ဝဲစံးဝဲဒၣ်ဒီးပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးအဝဲစံးဝဲဒၣ်လၢနီၤ ကညီဖိအံၤနီၤ ရၤလီၤဝဲအသးလၢဟီၣ်ခိၣ်ချၢအံၤန့ၣ်နီၤ အနီၣ်ဂံၢ်ခဲလၢာ်ဒုနီၤ ပသ့ၣ်ညါဘၣ်လၢကညီဖိန့ၣ် အနီၣ်ဂံၢ်န့ၣ် ကအိၣ်ဝဲဒၣ်လၢနီၤ အကွဲၢ် 10 ဘျဲၣ်ညါနီၤ ဘၣ်ဆၣ်နီၤ အနီၣ်ဂံၢ်နီၣ်ဒွးလၢအကျါဖဲ ခံကကွဲၢ်ဃၣ်ဃၣ်န့ၣ်နီၤ လၢနီၤ အတၢ်ထုးထီၣ်ပာ်ဖျါဝဲဒၣ်ကီၢ်သူလ့ၤတၢ်သဘျ့မုၢ်နံၤဒီး ဒုးအိၣ်ထီၣ်ကီၢ်သူလ့ၤကီၢ်တၢ်တဘျီညါအံၤနီၤ ပှၤနီၣ်ဂံၢ်ခံကကွဲၢ်အံၤန့ၣ် အတၢ်ထံၣ်လီၤပလိာ်အသးအိၣ်ဃုာ်ဒီးအီၤဒီး ထီၣ်ခးဝဲအီၤအဂ့ၢ်န့ၣ် အဝဲစံးဒီးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးပှၤသ့ၣ်တဖၣ်အံၤ မ့ၢ်တ့ၢ်ပှၤလၢနီၤ အမုၢ်လၢ်တ့ၢ်ဝဲ နံၣ်ယံာ်အါလါလံ လၢကညီဖိအံၤ ကြၢးအိၣ်ဒီးအထံအကီၢ် အတၢ်သဘျ့ အတၢ်ထဲသိးတုၤသိးနီၤ အတၢ်ပၢလီၤနီၢ်ကစၢ်သးအဂ့ၢ်န့ၣ် အဝဲစံးဝဲဒၣ်စ့ၢ်ကီးန့ၣ်လီၤနီၤ. ဒီးပှၤသ့ၣ်တဖၣ်အံၤမ့ၢ်ပှၤတဖၣ်စ့ၢ်ကီးလၢနီၤ အတအဲၣ်ဒိးသးအိၣ်လၢနီၤ ကီၢ်ပယီၤအပဒိၣ် သုးမီၤစိရိၤ ပၢဆူၣ်ပၢစိးတၢ်သ့ၣ်တဖၣ်အံၤ အပဒိၣ်အတၢ်စုဒုၣ်စုတီၤဖီလာ် အတၢ်ပၢဖီလာ်ဘၣ်အဂ့ၢ်န့ၣ် အဝဲစံးဒီးပာ်ဖျါထီၣ်ဒီးတဲအါထီၣ်ဝဲဒၣ်န့ၣ်လီၤနီၤ. လၢတၢ်ဃိသတးန့ၣ်နီၤ စံးဝဲဒၣ် ကညီဖိလၢနီၤ အအဲၣ်ဒိးသးမၤ ကညီခိၣ်ဂီၤ ID card သ့ၣ်တဖၣ်အံၤနီၤ ပဝဲဒၣ်ပတၢ်ကရၢကရိ KTLA နီၤ ကဟံးမူဒါဒီး ကဂုာ်ကျဲးစၢးဒီးမၤန့ၢ်ဝဲသ့ၣ်တၢ်လၢအဂီၢ်လၢအဂ့ၤကတၢၢ်န့ၣ် အဝဲစံးဒီးပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးတကးဒံးဘၣ်မဲာ်ညါ အဝဲစံးအါထီၣ်ဝဲလၢ ဆၢကတီၢ်ခါအံၤ ထံလီၢ်ကီၢ်ပူၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤနီၤ လီၤဆီဒၣ်တၢ်လၢကၠီၣ်တဲၣ်ကီၢ်ပူၤနီၤ ကညီဖိလၢ အဟဲဖံးတၢ်မၤတၢ်လၢကၠီၣ်တဲၣ်ပူၤလၢအကလီၢ်ဒီးအကလီၢ် အိၣ်ဝဲဒၣ်အါမးအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤနီၤ. ဒီးပှၤသ့ၣ်တဖၣ်အံၤ အဲၣ်ဒိးအိၣ်ဒီးကညီတၢ်သဘျ့နီၤ ကညီဖိတၢ်ခွဲးတၢ်ယာ် လၢလၢပှဲၤပှဲၤနီၤ လၢကအိၣ်ဒီးအခိၣ်ဂီၤအတၢ်မၤပနီၣ်တခါခါအဂီၢ်န့ၣ် သုသ့ၣ်ဆၢမုၢ်လၢ်ဝဲယံာ်တ့ၢ်လံအဂ့ၢ်န့ၣ် သုးခိၣ်နဒါစံးဒီးပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးပှၤသ့ၣ်တဖၣ်အံၤနီၤ လၢနီၤတၢ်ပာ်ဖျါထီၣ်ဝဲဒၣ် ကီၢ်သူလ့ၤတၢ်သဘျ့မုၢ်နံၤဒီး ဒုးကီၢ်သူလ့ၤအထံအကီၢ်န့ၣ် မ့ၢ်ပှၤသ့ၣ်တဖၣ်အံၤ အတၢ်ထံၣ်လီၤပလိာ်သးအိၣ်ဃုာ်ဒီးအဝဲသ့ၣ်အဂ့ၢ်န့ၣ် စံးဝဲဒၣ်စ့ၢ်ကီးန့ၣ်လီၤနီၤ. တကးဒံးဘၣ်နီၤ အဝဲသုးခိၣ်နဒါစံးအါထီၣ်ဝဲဒၣ်လၢနီၤ ကညီဖိ ဒုး အအဲၣ်ဒိးသးဒီးအထံအကီၢ်ဒီးတၢ်သဘျ့နီၤ မုၢ်လၢ်တ့ၢ်ဝဲနံၣ်ယံာ်အါမးလံနီၤ ခီဖျိလၢနီၤ ပဝဲ KNU ဒီကလုာ်စၢဖှိၣ်ကရၢ ကရၢမိၢ်ပှၢ်တဖုအံၤနီၤ အထံရူၢ်ကီၢ်သဲးဒီး အတၢ်ဖံးတၢ်မၤကျိၤကျဲသ့ၣ်တဖၣ်န့ၣ်နီၤ ကတ့ၤထီအသးယံာ်တ့ၢ်လံ, ဒီးလဲၤအီၣ်အံၣ်အီၣ်အဲၣ် အီၣ်အံၣ်အီၣ်ယဲၢ်အီၣ်အဲၣ်န့ၣ် ယံာ်တ့ၢ်မးလံနီၤ, တကဲထီၣ်လိၣ်ထီၣ်အသးနီတဘျီဘၣ်နီၤ. ဒီး ကြၢးဘၣ်တ့ၢ်ဝဲလၢနီၤ ကဟံးမူဒါလၢလၢပှဲၤပှဲၤဒီးက ခီပညီကပာ်ဖျါထီၣ်ဝဲဒၣ်အသးဒ်ပမ့ၢ်ပှၤကညီကလုာ်အသိး, ပအိၣ်ဒီးပတၢ်လီၢ်တၢ်ကျဲ ပတၢ်ပၢတၢ်ပြးနီၤ ပပှၤကလုာ် ဒီးပသုးမုၢ်သံၣ်ဘိ ဒီးပအိၣ်ဒီးပထံပကီၢ် ပတၢ်သဘျ့အဂ့ၢ်န့ၣ် ကြၢးလၢပာ်ဖျါထီၣ်ဒီး ဆၢထီၣ်ဝဲဒူဒူဒီး ကြၢးဘိးဘၣ်ရၤလီၤဒီးဒုးသ့ၣ်ညါဝဲလံအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. ဘၣ်ဆၣ် တမၤဝဲနီတဘျီဘၣ်ဒီး တၢ်ဆၢကတီၢ်နီၤ တၢ်ပၢၢ်ဆၢနီၤ ထံရူၢ်ကီၢ်သဲးတၢ်လဲၤကျဲသ့ၣ်တဖၣ်န့ၣ် ယံာ်ဝဲနံၣ်နံၣ်နံၣ် တုၤလၢမုၢ်မဆါတနံၤညါအံၤန့ၣ်လီၤ. တၢ်ဃိသးန့ၣ်နီၤ ပဝဲဒၣ် ပတၢ်ကရၢကရိတဖုအံၤနီၤ ဒ်ပပှၤကလုာ်တၢ်မိၣ်န့ၢ်သးလီနၢ်ဟူဒီးဆၢမုၢ်လၢ်တ့ၢ်လံဝဲအသိးန့ၣ်နီၤ ပဆၢထၢၣ်ဒူဒူဒီးပကမၤလၢအဂ့ၤကတၢၢ်န့ၣ်ဒီး ပထုးထီၣ်ပာ်ဖျါဒီးပဘိးဘၣ်ရၤလီၤလံအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. ဒီးလၢနီၤ တၢ်ကထုးထီၣ်န့ၢ်ဝဲဒၣ် ကညီဖိနီၤ အခိၣ်ဂီၤအအဓိကတဘျီညါအံၤန့ၣ်နီၤ လၢအဓိကအလိၤန့ၣ်နီၤ ကမၤန့ၢ်ဝဲဒၣ်ဒီးကျိၤသၢကျိၤနီၤ, လၢကျိၤသၢကျိၤအကျါန့ၣ်မ့ၢ်ဝဲနီၤ ကညီကျိၤဒီးကီၤလၤဝါကျိၤဒီးယိၤကၠီၣ်တဲၣ်အကျိၤန့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် အဝဲ လၢ social media အပူၤနီၤ တၢ်ကစီၣ်ဟးထီၣ်စ့ၢ်ကီးလၢနီၤ သုးခိၣ်နဒါနီၤ လဲၤထံၣ်လိာ်သးဒီး ယိၤခိၣ်နၢ်ဒိၣ်ထီပှၤဘၣ်မူဘၣ်ဒါသ့ၣ်တဖၣ်ဝံၤလံ ဝဲအိၣ်ဝဲအဂ့ၢ်န့ၣ် တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်ဟူထီၣ်သါလီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ကဲနီၤ ဒီပုၢ်ဒီဝဲၢ်ထံဖိသကိးဖိနီၤ ဒ်လဲၣ်ဒ်လဲၣ်ဂ့ၤ ကညီဖိလၢအအဲၣ်ဒိးသးတၢ်သဘျ့နီၤ ဒီးထံကီၢ်သ့ၣ်တဖၣ်ဒုနီၤ ကသးခုနီၤ, ကဲထီၣ်မ့ၢ်ဂ့ၤ တကဲထီၣ်မ့ၢ်ဂ့ၤန့ၣ်နီၤ ပကဆၢမုၢ်လၢ်လၢနီၤ ကကဲထီၣ်သးလၢအဂ့ၤကတၢၢ်တခါခါနီၤ, ဒီးဘၣ်ဆၣ် မ့မ့ၢ်ဝဲ အဝဲ KTLA နီၤ အတၢ် ဘိးဘၣ်ရၤလီၤဒီးထုးထီၣ်ပာ်ဖျါအတၢ်ဖံးတၢ်မၤတဝီညါအံၤဒု တနီၤနီၤနီၤ ထံလီၢ်ကီၢ်ပူၤကီၢ်ချၢ ကညီဖိလၢဟီၣ်ခိၣ်ဒီဘ့ၣ်နီၤ အိၣ်ဒီးတၢ်ပဲာ်ထံနီၤဖးလၢသုသ့ၣ်ဖၢခိၣ်အိၣ်ဝဲဒၣ်ကလုာ်ကလုာ် အိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ကဲဒ်လဲၣ်ဒ်လဲၣ်ဂ့ၤနီၤ ပဆၢမုၢ်လၢ်လၢနီၤ ပပှၤကလုာ်မ့ၢ်အိၣ်ဒီးတၢ်သဘျ့ မ့ၢ်ကဲထီၣ်စ့ၢ်ကီးသပှၢ်ကတၢၢ်သၢပျၢၤဒု ကမ့ၢ်တၢ်သးခုလၢပဂီၢ်န့ၣ်လီၤ. ကဲဒီပုၢ်ဒီဝဲၢ် တၢ်ကစီၣ်ဖိတယုၢ်ဒု ယကပာ်ပတုာ်အီၤ ထဲအံၤန့ၣ်လီၤ. တၢ်ဘျုး မ်နသုကမၤန့ၢ်အီၣ်ကဲဒီး ပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်နီၤ, ဒီးတဘၣ်လိၣ်သးပ့ၤနီၣ်ယၤလၢနီၤ ဟ့ၣ်ဂံၢ်ဟ့ၣ်ဘါဒီး subscribe ယၤတဂၤတတိၢ်ဖိက့တဂ့ၤနီၤ, တၢ်ဘျုး ဆိၣ်ချ့.